စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 18 သီ 2023, ဒီးပကမၤလိသကိး လံာ်ထါစံးထီၣ်ပတြၢၤ ယုၢ် 130 ဆၢဖိ 1 ပလၢ 18 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နကလုၢ်နကထါအိၣ်လၢပှဲၤထူးတီၤလၢပဂီၢ်, လၢပကဖးအီၤ, ပကတိၢ်န့ၢ်အီၤ, ပကမၤလိအီၤ, ပကန့ၢ်ဂံၢ်န့ၢ်ဘါ, ပကဘၣ်ဆိၣ်ဂ့ၤဆိၣ်ဝါအဂီၢ် တၢ်ဘျုးဒိၣ်မးလီၤ. နကလုၢ်နကထါသိၣ်လိပှၤတၢ်အိၣ်မူအကျဲ လၢပကြၢးအိၣ်မူဒ်လဲၣ်ဒ်လဲၣ်အဃိသတးဒီး ပစံးဘျုးအကတီၢ်ဒီးနၣ်ရံၣ် စီၤဒၤဝံးအနီၢ်ကစၢ်ဒၣ်ဝဲ အတၢ်အိၣ်မူ အတၢ်လဲၤခီဖျိ တၢ်ဖံးတၢ်မၤသ့ၣ်တဖၣ် လၢကသူၣ်ထီၣ်ယွၤအဟံၣ် ဒီးကစၢ်ယွၤဆိၣ်ဂ့ၤအီၤဒီးအချံအသၣ် အဝဲန့ၣ်ဘၣ်ဆိၣ်ဂ့ၤဆိၣ်ဝါလၢတၢ်န့ၣ်အဃိ ကစၢ်ဧၢ ဆိၣ်ဂ့ၤက့ၤပှၤ မၤလိကစၢ်ယွၤကလုၢ်ကထါ ပကနၢ်ပၢၢ်နၢ်ဘှါ ပကသူၣ်ဖးသးဖးသူၣ်ဆါပှဲၤ တဂၤတဂၤဟံၣ်ဃီဒူၣ်ထၢ ဒ်သိးတၢ်အိၣ်ဖှိၣ်ဖိပပှၤကလုာ် ပထံပကီၢ် ဒီးထံကီၢ်ခဲလၢာ်ဒီးဟီၣ်ခိၣ် ဒီးတဘ့ၣ်ညါကဘၣ်ဆိၣ်ဂ့ၤလၢယွၤအကလုၢ်ကထါ တၢ်မ့ၢ်တၢ်တီအပူၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ ယုၢ် 130 ဆၢဖိ 1 ပလၢ 18 အတၢ်ဂ့ၢ်မိၢ်ပှၢ်လၢခ့ခါ Study Bible န့ၣ်နီၤ ပှၤကညီခ့ခါကျိာ်န့ၣ် တၢ်စံးထီၣ်ပတြၢၤတၢ်လုၢ်ဟံၣ် အဝဲန့ၣ်စီၤဒၤဝံးအဲၣ်ဒိးသူၣ်ထီၣ်ဘှီထီၣ်ဝဲတၢ်လုၢ်ဟံၣ် တၢ်စံးထီၣ်ပတြၢၤတၢ်လုၢ်ဟံၣ် တၢတမံၤန့ၣ် တၢ်ပာ်လီၤသးလၢတၢ်ကဘှီထီၣ်တၢ်လုၢ်ဟံၣ် အဆၢဖိ 1 ပလၢ 5 ဒီးခံခါတခါန့ၣ် တၢ်ဟဲက့ၤစိာ်တၢ်အၢၣ်လီၤအီလီၤအတလါ အဆၢဖိ 6 ပလၢ 9 ဒီးသၢခါတခါန့ၣ်န့ၣ် ယွၤအတၢ်အၢၣ်လီၤ ယွၤအတၢ်အၢၣ်လီၤစီၤဒၤဝံးအဆၢသွဲၣ်ကမ့ၢ်စီၤပၤထီဘိ ဒီးအဝဲအံၤန့ၣ် အဆၢဖိ 10 ပလၢ 12 ဒီးလွံၢ်ခါတခါန့ၣ်န့ၣ် စံးထီၣ်ပတြၢၤဝ့ၢ်ယရူၤၡလ့ၣ် ဒ်တၢ်လီၢ်ဖဲယွၤအိၣ်ဆိးဒီးအပှၤဂီၢ်မုၢ် အဆၢဖိ 13 ပလၢ 18 အံၤန့ၣ်လီၤ. ဒီးလၢ Daily Study Bible Series Volume 2 နီၤ GAF Night ကွဲးဝဲန့ၣ်န့ၣ် theme န့ၣ်မ့ၢ် Finding a Place for the Lord အဝဲန့ၣ်န့ၣ် အဝဲအိၣ်ဝဲဒၣ်လၢဟံၣ်ညါပူၤန့ၣ်ဒီး စီၤဒၤဝံးတဲဒၣ်လၢ သးမ့ၢ်တတၢ်န့ၣ် တဒိးန့ၢ်ဘၣ်တၢ်လီၢ်လၢယွၤအဟံၣ်အဂီၢ်န့ၣ် သးတက့ၤထီၣ်မံလၢသးလီၢ်မံဘၣ်, သးတဒုးမံသးမဲာ်ဘၣ်. အဃိသတးန့ၣ်ဒီး Finding a Place for the Lord ဒီး Harper Study Bible န့ၣ် တၢ်ဂ့ၢ်မိၢ်ပှၢ် David and the Ark of the Lord နီၤ စီၤဒၤဝံးဒီးတလါစီဆှံလီၤနီၤ David's vow စီၤဒၤဝံးအတၢ်အၢၣ်လီၤ မၤတၢ်ဆိၣ်န့ၣ်နီၤ တၢ်အၢၣ်လီၤ. ခံခါတခါန့ၣ် Fulfillment of David's vow တၢ်ယွၤ တၢ်လၢထီၣ်ပှဲၤထီၣ် စီၤဒၤဝံးမၤတၢ်အၢၣ်လီၤဒီး ကစၢ်ယွၤဒီးလၢထီၣ်ပှဲၤထီၣ်ဝဲ ဒီးသၢခါတခါန့ၣ် The promise of the Lord to David to Zion စီၤဒၤဝံး အၢၣ်လီၤတၢ်ဒီး စီၤဒၤဝံး ဒီးကစၢ်ယွၤအၢၣ်လီၤတၢ်ဒီးစီၤဒၤဝံး ဒီးလၢစံယိၣ်အံၤန့ၣ်လီၤ. Bible Knowledge Commentary နီၤ အဝဲတဲဒၣ်လၢသၢခါလီၤ. Remember David ကစၢ်ယွၤဧၢ သ့ၣ်နီၣ်ထီၣ်က့ၤစီၤဒၤဝံး, စီၤဒၤဝံးန့ၣ်မ့ၢ်ပှၤတဂၤလၢအသူၣ်ဆူၣ်သးဂဲၤလၢကစၢ်ယွၤအတၢ်လုၢ်ဟံၣ်အဂီၢ်လီၤ. အဆၢဖိ 1 ပလၢ 5 ခံခါတခါန့ၣ် Let us worship ပကဘူၣ်ထီၣ်ဘါထီၣ်သကိးကစၢ်ယွၤ, ဒီးသၢခါတခါန့ၣ် The Lord swore an oath ကစၢ်ယွၤဆိၣ်တၢ် ဒီးကစၢ်ယွၤမၤတၢ်အၢၣ်လီၤ အဆၢဖိ 11 ပလၢ 18 လီၤ. Warren W. Wiersbe အံၤန့ၣ် အဝဲပာ်လီၤတၢ်ဂ့ၢ်လွံၢ်မံၤလီၤ. တၢတမံၤအံၤန့ၣ်န့ၣ် Give God his rightful place အဝဲန့ၣ် ကစၢ်ယွၤနကဘၣ်ဟ့ၣ်အီၤတၢ်လီၢ်လၢအကြၢးဝဲဘၣ်ဝဲဒီးကစၢ်ယွၤလီၤ. အဆၢဖိ 1 ပလၢ 5 ခံခါတခါန့ၣ် Express to God your joyful worship ဟ့ၣ်ထီၣ်ကစၢ်ယွၤ လၢနတၢ်သးခုတၢ်ဘူၣ်ထီၣ်ဘါထီၣ်, တမ့ၢ်လၢတၢ်သူၣ်အုးသးအုး တၢ်မံစိာ်မံဆ့ အတၢ်ဘူၣ်တၢ်ဘါဘၣ် တၢ်စိာ်မဲာ်စိာ်နါသူၣ်ခုသးခု, နဘၣ်ဟ့ၣ်ထီၣ်ကစၢ်ယွၤတၢ်ဘူၣ်တၢ်ဘါ သူၣ်ခုသးခုလီၤ. ဆၢဖိ 6 ပလၢ 9, ဒီးသၢခါတခါန့ၣ် remind God of his faithful covenant, ကစၢ်ယွၤန့ၣ်အိၣ်ဒီးအတၢ်အၢၣ်လီၤ လၢစီၤဒၤဝံးအစၢၤသွဲၣ် စီၤဒၤဝံးအချံအသၣ်ကကဲထီၣ်စီၤပၤတစိၤဒၣ်န့ၣ် အဝဲန့ၣ်ဒုးသ့ၣ်နီၣ်ထီၣ်က့ၤကစၢ်ယွၤဒီး remind God of his faithful covenant, ဒီး trust God for his bountiful blessing, BOUN, ယကွဲးတၢ်ဝံၤဒီး ယကွၢ်အံၤတဘၣ်, bountiful blessings, တၢ်ဆိၣ်ဂ့ၤဆိၣ်ဝါအါမးသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ် လၢလံာ်စီဆှံတဘ့ၣ်ဘၣ်တဘ့ၣ်ဟ့ၣ်ထီၣ်ဝဲ, ဒီးပမ့ၢ်သ့ၣ်ညါတၢ်ဂ့ၢ်မိၢ်ပှၢ်ဒီး ပဖးက့ၤ တၢ်ဂ့ၢ်အိၣ်ကွဲးအသးသ့ၣ်တဖၣ်ဒီး မၤသးပထံၣ်က့ၤအီၤညီတစဲးန့ၣ်လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ် စံယိၣ်လုၢ်ဟံၣ်အိၣ်ဘှံးလီၤ. အဝဲန့ၣ်ကစၢ်ယွၤကပာ်အတလါစီဆှံ ကစၢ်ယွၤအသးကအိၣ်ဘှံး ကစၢ်ယွၤအမဲာ် ကစၢ်ယွၤအနၢ်, ဒီးအဝဲန့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကအိၣ်ဖဲန့ၣ်န့ၣ်လီၤ. စံယိၣ်လုၢ်ဟံၣ်အိၣ်ဘှံးလီၤ, ဒၤဝံးစၢၤသွဲၣ်ဘီၣ်ညီထီၣ်. အဝဲန့ၣ်ကစၢ်ယွၤအတၢ်လုၢ်ဟံၣ်, ဒီးတၢ်လုၢ်တၢ်ပာ် ကစၢ်ယွၤအတၢ်သိၣ်တၢ်သီ မ့ၢ်ဘၣ်တၢ်မၤလိ မ့ၢ်ဘၣ်ရ့ဒီးကစၢ်ယွၤန့ၣ် အဝဲန့ၣ်ကစၢ်ယွၤအစၢၤအသွဲၣ်, အဝဲန့ၣ်စီၤဒၤဝံးအစၢၤအသွဲၣ်, စီၤဒၤဝံးအနၢၤ အဝဲန့ၣ် ဒီးပှၤဂီၢ်မုၢ်ဆၢန့ၣ် ကဘီၣ်ထီၣ်ညီထီၣ်ဝဲဒၣ်အံၤန့ၣ်လီၤ. အဝဲန့ၣ် မ့ၢ်တၢ်ဂ့ၢ်မိၢ်ပှၢ်လီၤ. လုၢ်ဟံၣ်, စံယိၣ်လုၢ်ဟံၣ်အိၣ်ဘှံးလီၤ, ဒၤဝံးစၢၤသွဲၣ်ဘီၣ်ညီထီၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 11 လီၤ. ယွၤဆိၣ်တၢ်ဒီးစီၤဒၤဝံးလၢတၢ်မ့ၢ်တၢ်တီတကဒံကဒါဘၣ်လၢအီၤန့ၣ် ကစၢ်ယွၤန့ၣ်မၤတၢ်အၢၣ်လီၤ covenant, ဆိၣ်တၢ်, ဒီးစီၤဒၤဝံး တၢ်မ့ၢ်တၢ်တီလၢ ယကပာ်နနီၢ်ခိအတၤသၣ် လၢနလီၢ်ပစိာ်အဖီခိၣ်လီၤ. အခီပညီန့ၣ် ကစၢ်ယွၤကပာ်စီၤဒၤဝံးအချံအသၣ် လၢလီၢ်ပစိာ်အဖီခိၣ်ဒီးအဝဲန့ၣ်န့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်လီၤ. အဝဲကအိၣ်ထီၣ်ထီ လၢလီၢ်ပစိာ်အဖီခိၣ်ဒီးကပၢတၢ် အဘီအမုၢ်န့ၣ် အကတၢၢ်တအိၣ်ဘၣ်. အဝဲန့ၣ်န့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် သူၣ်ဟံၣ်ဘူၣ်ဘါ ခီၣ်ထံးယွၤ, အဝဲန့ၣ် ပကဘၣ်သူၣ်ထီၣ်ဟံၣ် ဒီးပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ လၢကစၢ်ယွၤအခီၣ်ထံး, အဝဲန့ၣ် ပမၤထါဒီးပစံးလၢ သူၣ်ဟံၣ် ဘူၣ်ဘါခီၣ်ထံးယွၤ လၢကစၢ်ယွၤအခီၣ်ထံး, ဒၤဝံးနၢၤဖူသးတဂၤ, အဝဲန့ၣ် စီၤဒၤဝံးအနၢၤ ကစၢ်ယွၤအသးဖှူအီၤ ပကစၢ်သးဘိယ့ၣ်ၡူးခရံာ်လီၤ. အခီပညီန့ၣ် လၢလံာ်စီဆှံအလီၢ်လံၤတကတြူၢ်ပူၤဒီး ပဘါယွၤလၢယွၤတၢ်လုၢ်ဟံၣ်ပူၤန့ၣ်လီၤ. လၢလံာ်စီဆှံအသီတကတြူၢ်ပူၤအံၤန့ၣ်န့ၣ် ပဘါကစၢ်ယွၤ လၢပကစၢ်သးဘိယ့ၣ်ၡူးခရံာ် လၢအပၢဘၣ်မူခိၣ်ဟီၣ်ခိၣ်ခဲလၢာ်အခီၣ်ထံးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် မဲာ်တမံခ့တချုးထံၣ် တၢ်လီၢ်လၢသုယွၤအဟံၣ်, ယတချုးထံၣ်ဒံးဘၣ်တၢ်အလီၢ် လၢယကသူၣ်ထီၣ်ယွၤအဟံၣ်န့ၣ်ဒီး ယတဟ့ၣ်ယမဲာ်မံခ့ဘၣ်. တၢ်လီၢ်လၢသုယွၤအဟံၣ်, အဝဲအဆၢဖိ 1 ပလၢ 5 အဝဲန့ၣ်န့ၣ် စီၤဒၤဝံးလီၤ. စီၤဒၤဝံးအသးန့ၣ် လိၣ်ဝဲဒီးယွၤ, ဒီးအတၢ်အိၣ်မူအတၢ်ကျဲးစၢး အတၢ်ဖံးတၢ်မၤခဲလၢာ်ခဲဆ့န့ၣ် မ့ၢ်တၢ်လၢအလိၣ်ဝဲအကြၢးဝဲဒၣ်ဒီးကစၢ်ယွၤ, ဒီးအဝဲဒၣ်ကွၢ်လၢ်တၢ်လီၢ်လၢကသူၣ်ထီၣ်ယွၤအဟံၣ်အဂီၢ်အံၤန့ၣ်လီၤ. ယွၤဧၢ, သ့ၣ်နီၣ်ထီၣ်က့ၤစီၤဒၤဝံးအတၢ်နးတၢ်ဖှီၣ်ခဲလၢာ်, စီၤဒၤဝံးလၢအတၢ်နးတၢ်ဖှီၣ်ခဲလၢာ်အပူၤန့ၣ်တက့ၢ်. အဃိသတးန့ၣ် Bible Knowledge Commentary, Remember David လၢ Warren W. Wiersbe န့ၣ် give God his rightful place အဝဲတဲဒၣ်လၢ တၢ်ဂ့ၢ်ယဲန့ၣ် David vow, David vow စီၤဒၤဝံးအၢၣ်လီၤအသး သ့ၣ်နီၣ်ထီၣ်က့ၤ ဒီးစီၤဒၤဝံးလၢအတၢ်နးတၢ်ဖှီၣ်ခဲလၢာ်အပူၤန့ၣ်တက့ၢ်. အဝဲဒၣ်န့ၣ် ဆိၣ်လီၤအသးလၢယွၤအမဲာ်ညါ, ဆိၣ်လီၤအသးလၢစီၤယၤကိာ်အကစၢ်အမဲာ်ညါဒ်အံၤ, ယတချုးထံၣ်န့ၢ်ဒံးဘၣ်အလီၢ်လၢယွၤအဂီၢ် အိၣ်ဆိးအလီၢ်လၢယၤကိာ်အကစၢ်အဂီၢ်န့ၣ်ဒီး ယွၤကအိၣ်ဆိးအလီၢ်, ယၤကိာ်အကစၢ်ကအိၣ်ဆိးအဂီၢ်န့ၣ်ဒီး ယတနုာ်ဘၣ်လၢယဟံၣ်အဒဲပူၤဘၣ်. အခီပညီန့ၣ် ကစၢ်ယွၤကအိၣ်ဆိးအလီၢ်န့ၣ် တအိၣ်ဒံးဧၢ, နဲန့ၣ်နကအိၣ်လၢနဟံၣ်လၢနဒဲပူၤ, လၢနလီၢ်မံဖီခိၣ်, ဒီးယတလဲၤထီၣ်လၢယလီၢ်မံခးအလိၤဘၣ်, ဒီးယတဟ့ၣ်မံဘၣ်ယမဲာ်, ဒီးယတဒုးမံခ့ဘၣ်ယမဲာ်ဖံးဘၣ်လီၤ. ပလဲၤမၤတၢ်သးခုကစီၣ်လၢနိၣ်ကူ, အဝဲပှၤကညီသဝီ, ဒီးအီၣ်ဘှၣ်တနီၤ, ဒီးတနီၤန့ၣ်ဘါဖိကံစီၤသီ, ဒီးလၢခံန့ၣ် ပလဲၤမၤတၢ်သးခုကစီၣ်ဖဲန့ၣ်ဒီး လၢပလံာ်စီဆှံကၠိအမဲာ်ညါန့ၣ် အဝဲကီၢ်ဆီထံးမၤတၢ်သးခုကစီၣ်လီၤ. ဒီးပလဲၤမၤဒီး အိၣ်လၢပှၤသုးခိၣ်ဖိအလုၢ်အလၢ်လီၤ. တံစီၤလွဲတဂၤန့ၣ်န့ၣ် အဝဲတဲဒၣ်လၢပှၤခရံာ်ဖိကဘၣ်ဘါယွၤ လၢဟံၣ်ကဆူးတၢ်ကဆူး လၢဒၢးဖိစုန့ၣ် ဒၢးဖိစု, ဒီးဖဲန့ၣ်အခါန့ၣ် ဖိကံစီၤသီကၠိအီၤန့ၣ် ဖိစီၤသီကၠိအိၣ်ဖးဒိၣ် အဝဲန့ၣ်န့ၣ် သးသ့ၣ်ညါဝဲန့ၣ်တတုၤလီၤ. ကစၢ်ယွၤန့ၣ်န့ၣ် မ့ၢ်တၢ်အဝဲအိၣ်လၢသုးခိၣ်အလုၢ်အလၢ်ဘၣ်ဆၣ်န့ၣ်ဒီး သုးခိၣ်အလုၢ်အလၢ်စ့ၢ်ကီးန့ၣ် အိၣ်ဒၣ်ဘူၣ်ယွၤဘါယွၤ ဒ်သုးခိၣ်အလုၢ်အလၢ်အသိး, ဒီးအဝဲဒၣ်အသူၣ်တတုၤလီၤ အသးတတုၤလီၤ. အဃိသတးန့ၣ်န့ၣ်ဒီး အခဲအံၤဒ်ဒီး အဝဲသ့ၣ်ဘၣ်ဃ့ၢ်ဘၣ်ဟးလီၤ. ဘၣ်ဆၣ်က့န့ၣ်ဒီး မ့ၢ်ပှၤလၢအအဲၣ်ဒိးဟ့ၣ်ကစၢ်ယွၤအလီၢ် ဂ့ၤဂ့ၤ လၢလၢပှဲၤပှဲၤဒ်န့ၣ်စ့ၢ်ဒီး လၢခံန့ၣ် အဝဲတဲသးကဟ့ၣ် ဒီးသးကဟ့ၣ်တၢ်လီၢ် လၢပှၤကဘှီထီၣ် အခီပညီန့ၣ် တၢ်မၤလိအလီၢ်ဖဲန့ၣ်အခါန့ၣ် အိၣ်ဒၣ် တၢ်မၤလိဖိသၣ် တီၤဘျီဖိသ့ၣ်တဖၣ် ဒီးဘူၣ်ယွၤဘါယွၤအလီၢ် သရၣ်မုၣ်ကအိၣ်ဆိးအလီၢ် ဒီးအဝဲဟ့ၣ်ဝဲဒၣ်တၢ်လီၢ်ဒီး ပလဲၤဒီးပှၤသးဟ့ၣ်လၢပျီညါပူၤ ဒီးပှၤဘၣ်မူဘၣ်ဒါလၢထံကီၢ်တၢ်ပၢတၢ်ပြးတဲ ပျီညါပူၤတန့ၢ်ဧၢ ဒီးအဝဲအံၤန့ၣ်မ့ၢ်ဒၣ် ဘၣ်ထူစံာ်ဖဲးခုအလီၢ်လီၤ. ဒီးလၢခံအဝဲဟ့ၣ်က့ၤဝဲဒၣ်လၢ သဝီညါပူၤ လၢမိၢ်ပၢ်ဖံဖုယဲန့ၣ် န့ၢ်သါယၤလီၤဒီး အဝဲအံၤပလဲၤသုး အဃိသတးန့ၣ်န့ၣ်ဒီး ယွၤအလီၢ် ယွၤအလီၢ် ယွၤအဟံၣ်အလီၢ် စီၤဒၤဝံး စီၤယၤကိာ်အကစၢ်အအိၣ်ဆိးအလီၢ်န့ၣ်တအိၣ် ယဲန့ၣ် ယကက့အိၣ်လၢယဟံၣ်ညါ ယကမံလၢယလီၢ်မံခးညါ ယတမၤဝဲဒီး ယတဟ့ၣ်ယမဲာ်မံခ့ဘၣ်ဒီး အဃိသတးန့ၣ်န့ၣ်ဒီး မုၢ်မဆါတနံၤပအိၣ်ဒီး သရိာ်စိမိတနံၤ ပှဲၤတနံၤ ပသူၣ်ထီၣ်သဝီ သရိာ်စိမိဖိဒီး အဝဲအံၤန့ၣ်ဒီး ပဝဲၢ်ခဲလၢာ်ဒီလုၢ်ဘီန့ၣ် အိၣ်လၢအမဲရကၤသ့ၣ်ညါဝဲ ဟဲ ပှၤမၤတၢ်ပတုာ်အပတီၢ်ဖဲလဲၣ် ဝဲန့ၣ်ပတၢ်ဖံးတၢ်မၤအါဒီးဖိဒိၣ်စၢ်လံ ပကတိၤတၢ်တချုး အဝဲတဲ တၢ်မနုၤလိၣ်လဲၣ် သ့ၣ်ညါဝဲခဲလၢာ်ခဲဆ့ဒီး အဝဲကျဲးစၢးဒီး မၤလၢမၤပှဲၤ ညါဃီန့ၣ် ပဲတြီလိာ် ပဲတြီလိာ်ဒီး ဘၣ်လၢဖဲဘၣ်ပစၢၤတယၤန့ၣ် ဘၣ်လၢတၢ်လုၢ်ဟံၣ် ပဲတြီဘၣ်တၢ်ဘှီထီၣ်က့ၤ ဟဲ တၢ်ကမၣ် ဒ်န့ၣ်စ့ၢ်န့ၣ်နီၤ အခီပညီန့ၣ်န့ၣ် ယွၤအဟံၣ် အတၢ်လိၣ် ယွၤကပာ်အမဲာ် ယွၤကပာ်အသး အဝဲန့ၣ်စီၤဒၤဝံးနီၤ စီၤဒၤဝံးအသး ကစၢ်ယွၤဧၢ သ့ၣ်နီၣ်ထီၣ်တက့ၢ်. ဒီးတၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် တလါစိမိ တလါစိမိအိၣ်ဘှံးလီၢ် လုၢ်ဒိၣ်စီဆှံ သးခုထီၣ် အဝဲအံၤန့ၣ်န့ၣ် ယွၤတလါကအိၣ်ဝဲဆိးဝဲ ယွၤစိကမီၤကအိၣ်ဝဲဆိးဝဲ ဒီးနီၤ အခီပညီန့ၣ်န့ၣ် ယွၤအတၢ်ဘှံးအိၣ်ဘှံးအလီၢ်န့ၣ်ကအိၣ်ဝဲ အဝဲဒီး ပှၤလုၢ်တၢ်အဒိၣ်ဆၢဒီး ပှၤစီဆှံဒီးနီၤ ပှၤခဲလၢာ်န့ၣ်န့ၣ် ကသးခုထီၣ်ဝဲဒၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 6 ပတုၤလၢ 9 လီၤ. ကွၢ်ကွၢ်, ပနၢ်ဟူတၢ်တမံၤန့ၣ်လၢအ့ဖရးသးအပူၤ, အ့ဖရးသးန့ၣ် အိၣ်ဒၣ်ဘ့းသလ့ဃ့ၣ် အ့ဖရးသးန့ၣ်နီၤ တအိၣ်ယံၤဒီးယရူၤၡလ့ၣ်ဘၣ်. ပထံၣ်န့ၢ်တၢ်တမံၤလၢသ့ၣ်ပှၢ်လၢ်အကျါလီၤ. အခီပညီန့ၣ်လၢသ့ၣ်ပှၢ်အကျါန့ၣ် အဝဲထံၣ်န့ၢ်ဝဲဒၣ်တၢ်အလီၢ်တမံၤန့ၣ်နီၤ. အခီပညီန့ၣ် ယရူၤၡလ့ၣ် အိၣ်တၢ်အလီၢ်လီၤ. ယကနဲနုာ်လၢအအိၣ်ဆိးအလီၢ်, ပကဘူၣ်ထီၣ်ဘါထီၣ်က့ၤ လၢအယီၢ်အခီၣ်ယီၢ်အခီၣ်ထံးလီၤ. အဃိသတးန့ၣ်န့ၣ်ဒီး ဘါထီၣ် သူၣ်ဟံၣ်ဘူၣ်ဘါခီၣ်ထံးယွၤ, ယွၤအခီၣ်ထံးန့ၣ်, အဃိသတးန့ၣ် တမ့ၢ်နဘါယွၤဖးယံၤကံဘၣ်, နဘူၣ်ထီၣ်ဘါထီၣ်သရိာ်စိမိၤ, ဒီးအခီပညီနဘါယွၤလၢကစၢ်ယွၤအခီၣ်ထံး ဒ်န့ၣ်စ့ၢ်န့ၣ်လီၤ. ယွၤဧၢ, ဂဲၤဆၢထၢၣ်လဲၤနုာ်လၢနအိၣ်ဘှံးအလီၢ်, နအိၣ်ဘှံးအလီၢ်န့ၣ်အိၣ်ဒၣ်တၢ်လုၢ်ဟံၣ်လီၤ. နဲဒၣ်တ တဂၤ, ဒီးနစိနကမီၤအတလါတဖျၢၣ်န့ၣ်တက့ၢ်. အခီပညီန့ၣ် အဝဲန့ၣ်န့ၣ် လၢယွၤအတလါအဖီခိၣ်န့ၣ် အဝဲ mercy seat ယွၤအတၢ်သးကညီၤအလီၢ်ပစိာ်အိၣ်ဒီးခ့ရူၣ်အဒံၣ်စ့ယဲန့ၣ် ယၤထီၣ်အသး တလါတဖျၢၣ်န့ၣ်တက့ၢ်. မ်နပှၤလုၢ်တၢ်အဒိၣ် ကူထီၣ်သိးထီၣ် ဒီးတၢ်တီတၢ်လိၤ, ဒီးမ်နပှၤစီဆှံကိးပသူထီၣ်လၢအသးခုအဃိတက့ၢ်. အဃိသတးန့ၣ်ဒီး တလါစိမိၤအိၣ်ဘှံးလီၤ လုၢ်ဒိၣ်စီဆှံ, မ်နပှၤစီဆှံတဖၣ်ကိးပသူထီၣ်လၢသးခုထီၣ်အံၤန့ၣ်လီၤ. ကိးပသူ ဒီးသးခုဒီးကိးပသူထီၣ်အံၤန့ၣ်လီၤ. အဝဲမ့ၢ်အဆၢဖိ 6 ပၢၢ်လၢ 9 လီၤ. ဒီးတၢ်မၤလိသၢမံၤတမံၤန့ၣ် ဒၤဝံးဒိးဖှူစၢၤသွဲၣ်တီ ပၢတၢ်လၢလီၢ်ပစိာ်ဖီ, အခီပညီန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤ လၢစီၤဒၤဝံးအစၢၤသွဲၣ်ပှၤဒိးဖှူအသး ကပၢတၢ်လၢအလီၢ်ပစိာ်အဖီခိၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 10 ပၢၢ်လၢ 12 လီၤ. လၢနခ့နပှၤစီၤဒၤဝံးအဃိန့ၣ် ဃၣ်ကွံာ်နပှၤဒိးဖှူအသးအမဲာ်တဂ့ၤ, ညိကွံာ် ညိကွံာ်စီၤပၤလၢနဃုထၢအီၤန့ၣ်တဂ့ၤ. စီၤဒၤဝံးလၢကစၢ်ယွၤဃုထၢအီၤ ပှၤလၢအသးဒ်သိးဒီးယွၤ, အဝဲန့ၣ် မ်ကစၢ်ယွၤအသုတညိကွံာ်အီၤတဂ့ၤ. အဆၢဖိ 11 န့ၣ် ယွၤဆိၣ်တၢ်ဒီးစီၤဒၤဝံးလၢတၢ်မ့ၢ်တၢ်တီ တကဒံကဒါဘၣ်လၢအီၤန့ၣ် ယကပာ်နနီၢ်ခိအတၤသၣ်လၢနလီၢ်ပစိာ်အဖီခိၣ်လီၤ. နီၢ်ခိအတၤသၣ်ဒ်ဒီး မ့ၢ်ဒၣ်စီၤဒၤဝံးအတၢ်လီၤစၢၤလီၤသွဲၣ် တဆီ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 ဒီး ပတုၤလၢ ပကစၢ်သးဘိယ့ၣ်ၡူးခရံာ်န့ၣ် လၢလီၢ်ပစိာ်အဖီခိၣ်လီၤ. နဖိနလံၤ မ့ၢ်တိၢ်န့ၢ်ဖံးဃာ်ယတၢ်အၢၣ်လီၤအီလီၤ ယတၢ်အုၣ်အသးလၢယကသိၣ်လိအီၤဒီး အဝဲသ့ၣ်တဖၣ်အဖိအလံၤကဆ့ၣ်နီၤစ့ၢ်ကီးလၢနလီၢ်ပစိာ်အဖီခိၣ်လီၤထူလီၤယိာ်လီၤ. အဃိသတးန့ၣ်န့ၣ်ဒီး စီၤဒၤဝံးအစၢၤအသွဲၣ်ကဆ့ၣ်နီၤ ဒီးမ့ၢ်သိၣ်လိအဖိအလံၤသ့ၣ်တဖၣ်လၢတၢ်တီတၢ်လိၤအပူၤအဃိသတး အဖိအလံၤသ့ၣ်တဖၣ်စ့ၢ်ကီးန့ၣ် ကဆ့ၣ်နီၤလၢလီၢ်ပစိာ်အဖီခိၣ်လီၤစိၤလီၤထီအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤ လၢယွၤမၤတၢ်အၢၣ်လီၤ ဒီးပှၤလၢကစၢ်ယွၤဒိးဖှူအသးလၢကပၢတၢ်ဒီးအဖိအလံၤသ့ၣ်တဖၣ် ကပၢဃုာ်တၢ်ဒီးအီၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် ဒၤဝံးနၢၤဘိ ဒိးတၢ်ဖှူ, စီၤဒၤဝံးအနၢၤတဘိ တၢ်တီတၢ်လိၤအနၢၤတဘိန့ၣ် ဒိးဘၣ်တၢ်ဖှူအီၤ ဖီၣ်ယာ်ဘျဲးအီၤ ကိးပသူ ပှၤဖှီၣ်ဖိယာ်ဖိယဲန့ၣ် ထံဖိကီၢ်ဖိခဲလၢာ်ခဲဆ့န့ၣ် ကဘျဲးအီၣ်ဘျဲးအီဒီးကကိးပသူထီၣ်ဝဲဒၣ် အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 13 ပလၢ 18 လီၤ. အဂ့ၢ်ဒ်အံၤ, ယွၤဃုထၢလံစံယိၣ် ဘၣ်အသးလၢအကကဲထီၣ်အအိၣ်အဆိးအလီၢ်လီၤ. အဝဲယရူၤၡလ့ၣ်စံယိၣ်န့ၣ် ကစၢ်ယွၤဃုထၢလီၤ. အအံၤတပူၤမ့ၢ်ယအိၣ်ဘှံးအလီၢ် လီၤစိၤလီၤထီ, ယကအိၣ်ကဆိးယအိၣ်ဘှံးအလီၢ်ဝဲန့ၣ် အဝဲန့ၣ်မ့ၢ်ဒၣ် ယွၤတၢ်လုၢ်ဟံၣ်လီၤ. ယကအိၣ်ကဆိးဖဲအံၤလီၤ. အဂ့ၢ်ဒ်အံၤ, ဘၣ်ယသးလၢအီၤလီၤ. အဝဲန့ၣ်တၢ်လီၢ်ဝဲန့ၣ် ကစၢ်ယွၤဘၣ်သး အဆၢဖိ 17, 16, ယကဆိၣ်ဂ့ၤအတၢ်အီၣ်တၢ်အီသပှၢ်ပှၢ်, အပှၤဖှီၣ်ယာ်ဖိန့ၣ် ယကဒုးဘျဲးအီၣ်ဘျဲးအီလၢကိၣ်လီၤ. ဒီးယကဒုးကူဒုးသိးအပှၤလုၢ်တၢ်အဒိၣ်လၢတၢ်အုၣ်က့ၤခီၣ်က့ၤ ဒီးပှၤစီဆှံတဖၣ်ကသူၣ်သုထီၣ်လၢအသးခုအဃိလီၤ. အဃိသတးန့ၣ်န့ၣ်ဒီး ပှၤဖှီၣ်ဖိယာ်ဖိဆၢန့ၣ် ကဒိးန့ၢ်ဘၣ် တၢ်အီၣ်တၢ်အီဘျဲးအီၣ်ဘျဲးအီ ဒီးဒုးကူဒုးသိးပှၤလုၢ်တၢ်အဒိၣ်ယဲန့ၣ် တၢ်အုၣ်က့ၤခီၣ်က့ၤ ဒီးပှၤစီဆှံတဖၣ်ကသူၣ်ကသုထီၣ်လၢအကိးပသူလီၤ. အဆၢ 10 န့ၣ် ဖဲန့ၣ် ယကဒုးဒိးထီၣ်စီၤဒၤဝံးအနၢၤတဘိ, ယကတဲာ်ကတီၤမ့ၣ်အူဒၢတဖျၢၣ် လၢယပှၤဒိးဖှူသးတဂီၢ်လီၤ. စီၤဒၤဝံးအနၢၤတဘိဒ်ဒီး အဝဲမ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. မ့ၢ်မ့ၤၡံယၤ, ဒီးအဝဲန့ၣ်ကစၢ်ယွၤအပှၤဒိးဖှူသးလီၤ. အဆၢဖိ 18 န့ၣ်န့ၣ် ယကဒုးကူဒုးသိး ယကဒုးကူဒုးသိးအဒုၣ်အဒါ, ဒုးကူဒုးသိးစ့ၢ် တမ့ၢ်မၤဃံမၤလၤ, ကစၢ်ယွၤကလုၢ်ဘၢ ပယီၤလီၤန့ၣ် သရၣ်ယူဒၤသၣ်န့ၣ်တဲလၢ ဖီလွှမ်းဒၣ်, ယကဒုးကူဒုးသိးအဒုၣ်အဒါလၢတၢ်မဲာ်ဆှးလီၤ. အဝဲန့ၣ်န့ၣ် အဒုၣ်အဒါယဲန့ၣ် တၢ်မဲာ်ဆှးကလုၢ်ဘၢ, မ့မ့ၢ်အခိၣ်သလုးကဘီၣ်ထီၣ်ညီထီၣ် လၢအကစၢ်ဒၣ်ဝဲအဖီခိၣ်လီၤ. သူ၏ဦးရစ်သရဖူသည် ဘုန်းပွင့်လျက်ရှိလိမ့်မည်ဟု ဗျာဒိတ်ရှိ၏၊ ဗျာဒိတ်တော်ရှိ၏။ အဝဲဖုသရၣ်ယူဒၤသၣ်တဲဒၣ်လၢ သူ၏ဦးရစ်သရဖူသည်တဲ့ အခွံသလုးန့ၣ် ဗုံးပွင့်လျက်ရှိလိမ့်မည်. ကဘီၣ်ထီၣ်ညီထီၣ်န့ၣ် ကအိၣ်ဒီးအလၤကပီၤအစိကမီၤအကုကညီၤ ဟုဗျာဒိတ်တော်ရှိ၏တဲ့ လၢကဘီၣ်ထီၣ်ညီထီၣ်လၢအကစၢ်ဒၣ်ဝဲအဖီခိၣ်လီၤ. အဝဲန့ၣ် အိၣ်ဒီးယွၤအတၢ်လီၣ်ဖျါ ယွၤအတၢ်စံးပာ်အံၤန့ၣ်လီၤ. အဃိသတး ဒၤဝံးနၢဘိဒိးတၢ်ဖုး ဖီၣ်ယာ်ဘျဲအီၤ ကိးပသူ ကသူၣ်ခုသးခုကပှဲၤဒီးတၢ်လၤတၢ်ကပီၤအံၤန့ၣ်လီၤ. အဃိသတးဒီး ဟံၣ် ယွၤအဟံၣ် လၢပသူၣ်ထီၣ်ဘှီထီၣ်အံၤန့ၣ်န့ၣ် မ့ၢ်ဒ်သိးဒီး ကကဲထီၣ်က့ၤ တၢ်ဆိၣ်ဂ့ၤဆိၣ်ဝါလၢပကရ့ဒီးကစၢ်ယွၤ ပကပာ် ယွၤအစိကမီၤ ယွၤအလၤကပီၤဒီးယွၤအပှၤဒိးဖှူအသး ဒီးအတၢ်တီတၢ်လိၤသ့ၣ်တဖၣ် ကအိၣ်ဖျါထီၣ်ဝဲအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်အလီၢ်တတီၤလၢယွၤအတၢ်လုၢ်ဟံၣ်အဂီၢ်, စီၤဒၤဝံးကတဲာ်ကတီၤက့ၤဝဲဒီးတၢ်ပၢတၢ်ပြး တၢ်စိတၢ်ကမီၤ တၢ်ဆိၣ်ဂ့ၤဆိၣ်ဝါ တၢ်အုၣ်က့ၤခီၣ်က့ၤ အိၣ်ဝဲဒၣ်ဖဲန့ၣ်လီၤ. ဆိၣ်ဂ့ၤက့ၤပှၤသ့ၣ်တဖၣ် ဒ်သိးဒီးပတၢ်အိၣ်မူ ကကဲထီၣ်ယွၤအတၢ်လုၢ်ဟံၣ်လၢယွၤကဒိးဘၣ်တၢ်လၤတၢ်ကပီၤကသ့န့ၣ် မၤစၢၤက့ၤပှၤ မုၢ်မဆါတနံၤညါအံၤ ပသူၣ်ထီၣ်ဘှီထီၣ် တၢ်မၢလီၤသ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် သူၣ်ထီၣ်ဘှီထီၣ်တၢ်လုၢ်ဟံၣ်သ့ၣ်တဖၣ် ဘျီၣ်ရိဖှိၣ်သ့ၣ်တဖၣ် ဒီးတၢ်သးခုကစီၣ်အလီၢ်သ့ၣ်တဖၣ် ဘၣ်တၢ်သူၣ်ထီၣ်ဘှီထီၣ်ဟံၣ်သ့ၣ်တဖၣ် ကစၢ်ယွၤဧၢ, မၤပှဲၤအီၤဒီး နစိနကမီၤ နလၤနကပီၤ နဘျုးနဖှိၣ် နတၢ်တီတၢ်လိၤ နတၢ်ဆိၣ်ဂ့ၤဆိၣ်ဝါဒီးပှၤကအဲၣ် ဘူၣ်ထုဘါယွၤ ဒီးပှၤကအဲၣ်အိၣ်မူရ့ဒီးကစၢ်ယွၤတဘိယူၢ်ဃီ, ဒီးနကကွၢ်လီၤဒီးနတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်နဖိနလံၤသ့ၣ်တဖၣ်အလိၤတဘိယူၢ်ဃီဒီး ထံကီၢ်ကပှဲၤက့ၤ ဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအဒိၣ်အါကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆိ, ကဲက့ၤန